อันเป็นมรดกของบรรพชน แก ลองปะ กลิ่นหอมเหมือนขนมหวาน ที่สำคัญไม่เหม็น เอาเปล่า หยุดเลยนะแก รู้ปะว่าในนั้นน่ะ นิโคตินเพียบเลยนะ นิโคตินในบุหรี่ไฟฟ้า มันทำลายสมองส่วนการเรียนรู้นะแก ยิ่งสูบ สมาธิยิ่งสั้น ความจำก็แย่ลง แถมยังเสี่ยงเป็นโรคปอดอักเสบเฉียบพลันอีก จริงดิ แต่ควันมันก็ไม่เหม็น แถมไม่มีกลิ่นติดตัวด้วย โอ๊ย ถึงไม่มีกลิ่นติดตัว แต่สารเคมีโลหะหนักเพียบ สูบแล้วเหนื่อยง่าย ออกกำลังกาย หรือซ้อมเต้นแป๊บเดียวก็หอบแล้ว เสียสุขภาพหมด อย่าให้บุหรี่ไฟฟ้ามาทำลายอนาคตและสุขภาพของคุณ ฉลาดเลือก ฉลาดใช้ชีวิต ไม่ตกเป็นเหยื่อบุหรี่ไฟฟ้า ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ဘၣ်ဆၣ်သနာ်က့ တၢ်ဆါမၤရ့န့ၣ် စီၤပီစီၤဆီမၤစၢၤတၢ်ဆါဟံၣ်အပှ့ၤ ဘၣ်ဆၣ်ဘၣ်လဲၤမၤကွၢ်စၢ်ဘၣ်လၢအကတီၢ်ဒ်လၢဘၣ်ထီဖးလီၤဝဲအစီ လၢယၤလီၤစၢ်စ့ဒ်သိးဒီးဖှဲလီၤစၢ် ဟ့ၣ်လီၤတစံးခ့မံဘၣ်ဘၣ် ဟ့ၣ်လီၤဟီၣ်မိၣ် ယၤက့ၤစၢ်လၢရၤစံးရၤစၢ်စ့တဖၣ်အံၤ ခီဖျိလၢမီၢ်ဒီးပှၤဆိးက့ဆူကျဲစ့ၢ်ကီးဒုးလီၤဃုာ်ဆီလီၤပူၤဝဲဒၣ်န့ၣ်လီၤ. စံးကွၢ်အါထီၣ်လၢ สายด่วน สปสช. 1330 สปสช. เขต 1 เวกิแม 053-285-355 สายด่วน กมธ. 1600 ဒီးสายด่วนสุขภาพจิต 1323 လၢပှၤကိးဂၤဒဲးအဂီၢ်န့ၣ်လီၤ. ဝဲကၠီဧၢ, ဖးကဖျုး ဖးကမူၣ် PM 2.5 န့ၣ် ရၣ်လဲာ်ဒီး မဲာ်ချံမဲာ်ဆှးကအူကိၢ်ဟ့လၢာ်ကၠီ. အန့ၣ်န့ၣ် အလိၣ်လၢပှၤဆူၣ်အူဆူၣ်ကဲထီၣ်တၢ်ရၣ်တလၢန့ၣ် မ့ၢ်နတၢ်လီၢ် တၢ်စုကီၢ်စုဃာ် အအိၣ်လၢတၢ်စူၢ်တၢ်ပၢ်လီၢ် ပှၤဆူၣ်ကဲထီၣ်ဝဲဒၣ်ပှီၤပှီၤ ကဲထီၣ်ဖးကဖျုးဖးကမူၣ် က့ၤဘၣ်ထံးဘၣ်တီက့ၤ ပတၢ်အိၣ်ဆူၣ်အိၣ်ချ့လၢဒီး ဒ်န့ၣ် ပဘၣ်မၤစၢၤလီၤစၢ် တဘၣ်ဆူၣ်အူဆူၣ်ကဲထီၣ်တၢ် တၢ်စုကီၢ်စုဃာ် ဘုခိၣ်ဆၢၣ် ဘုခ့ခိၣ်ဆၢၣ် ဟဲဘၢဃံးအီၤ မၤကဲက့ၤပှံၤမး ဒီးစူၢ်အါထီၣ်စ့ၢ် ကွၢ်ဆွဲစ့ၢ်ကီး သုတဘၣ်မၢလၢမ့ၣ်အူကဲထီၣ်လၢပှၢ်ပူၤ နမ့ၢ်မၤန့ၢ်တဖၣ်အံၤဒီး ဖးကဖျုးဖးကမူၣ်ဒီးစှၤလီၤစဲး. အမ့ၢ်ညါ ကလံၤစိးဂီၤန့ၣ် ကဆှဲကဆှီထီၣ်စ့ၢ် နမ့ၢ်ဃူလီၤစၢ်ကိးဂၤကိးဂၤအိၣ်ကတီၢ် တၢ်ဆူၣ်အူဆူၣ်ကဲ ပကန့ၢ်ကစူးကဆါန့ၢ် ကလံၤစိးဂီၤလၢအကဆှဲကဆှီနီၤ. တၢ်ဆၢမုၢ်လၢ်ဂ့ၤ ဖဲလၢ สำนักงานประชาสัมพันธ์ที่ 3 กรมประชาสัมพันธ์ ကွဲဒီပုၢ်ဝဲၢ်ကိးဂၤ, ဟဲကဲပှၤသူၣ်ဖှံသးညီလၢ Team ဝ့ၢ်ကံၢ်မဲ ကျဲက့ၤစ့ၢ်ကီး တၢ်တံာ်တာ်ဟဲဝဲဒၣ်လၢ မ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုး PM 2.5, လဲၤဂာ်တိကီၢ်တိနိၣ်မ့ၣ်အူကဲထီၣ်, တဲဂုာ်လၢတၢ်မၤလီၢ် ကွၢ်ဆွဲ ကျဲက့ၤတၢ်တံာ်တာ် ဟဲဝဲဒၣ်လၢမ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုးလၢဝ့ၢ်ကံၢ်မဲ, โทรศัพท์ တဘၢဃီလၢ 8431288, ဝ့ၢ်ကံၢ်မဲ ပျၢ်ဖျါလီၤထံကီၢ်အတၢ်လီၢ်ဖံးဃာ် ကြီဃာ်ကျဲက့ၤတၢ်တံာ်တာ် ဟဲဝဲဒၣ်လၢ မ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုး PM 2.5, တၢ်လီၢ်တၢ်ကျဲလဲၤတီၤ တန့ၢ်ဃ့နခွဲး ဒ်သိးလၢကဆူၣ်အူဆူၣ်ကဲတၢ်လၢ FID, တဘၣ်ဆူၣ်အူဆူၣ်ကဲတၢ်ဘၣ်. ပှၤကြီဃာ် တမၢလၢဆူၣ်အူဆူၣ်ကဲတၢ်စုဖှိၣ်စုဃာ်, စ့ဒ့ဝၣ်ဒ့, စ့လးဃ့ကိးစၢ်, စးထီၣ်လၢမုၢ်နံၤမုၢ်သီ 1 လါမကရၤခူ, တုၤလၢမုၢ်နံၤမုၢ်သီ 31 လါဖရူစဖါခူ, 2169, လဲၤဂာ်မၤကမၣ်ထံကီၢ်တၢ်လီၢ်ဖံးဃာ် ပှၤစံၣ်ညီၣ်နါနီၢ်ကီၢ်, တၢ်ဆၢမုၢ်လၢ်ဂ့ၤ ဟဲဝဲဒၣ်လၢ สำนักงานประชาสัมพันธ์ ဝ့ၢ်ကံၢ်မဲ, ဟဲကဲပှၤသူၣ်ဖှံသးညီလၢ Team ဝ့ၢ်ကံၢ်မဲ, ကဟုကညးတၢ်လၢအိၣ်ပူၤခိၣ်ပဃၢၤ, ဒုးအိၣ်ထီၣ်ကလံၤစိးဂီၤလၢကဆှဲကဆှီ, မူခိၣ်ဆှံ ဖးကဖျုးတအိၣ်ဘၣ်နီၤ. နသ့ၣ်ညါ, ကီၢ်ကၠီၣ်တဲၣ်ဆူထးခီပၤတဖၣ်အံၤန့ၣ် ပှၤဆူၣ်ကဲထီၣ်တၢ်လၢပှၢ်ခိၣ်ပှၢ်ကျါ 90% န့ၣ် မ့ၢ်ဝဲဒၣ်ပှၤကူပှၤကညီဆူၣ်ကဲထီၣ်တၢ်န့ၣ်လီၤ. တတဲလၢဆူၣ်ကဲထီၣ်တၢ်ဆူၣ်တၢ်ဖျါအလီၢ်, ဘုခ့လီၢ်, ဒီးလၢပှၢ်ခိၣ်ပှၢ်ကျါ ကဲထီၣ်က့ၤကလံၤစိးဂီၤလၢတကဆှဲကဆှီဘၣ်. ပှၤကိးဝဲဒၣ်လၢ PM 2.5 ဒုးအိၣ်ထီၣ် တၢ်ဆိကမိၣ်ဆိက့ တဘၣ်န့ၣ်အသီ ဖးနံၣ်စှၤလီၤဝဲဒၣ် တစှၤနီၣ်ဒီးတနံၣ်ဘၣ်. ဘၣ်တဂၤဂၤ ဘၣ်တၢ်ဆါလၢမ့ၢ်ဟ့, ဘၣ်တဂၤဂၤ ဘၣ်တၢ်ဆါလၢတၢ်ကဆူးကဆါအကျိၤ, ဘၣ်တဂၤဂၤ ဘၣ်တၢ်ဆါလၢခိၣ်နူာ်ခိၣ်ပျ့ၤဟးဂီၤ, ဝီဝီ, ပှၤကၠီၣ်တဲၣ်ဖိဃူလိာ်သးအိၣ်ကတီၢ်တၢ်ဆူးအူဆူၣ်ကဲ, မ့ၢ်မုာ်လၢကလံၤစိးဂီၤကဆှဲကဆှီထီဘိ, ဒ်သိးလၢပှၤဒုးအိၣ်ထီၣ် โครงการการจัดทำนโยบายการเปลี่ยนแปลงการใช้ประโยชน์ที่ดินเพื่อบริหารจัดการ PM 2.5 တၢ်ဆီၣ်ထွဲဟဲပၢၢ်ထီၣ်လၢ วช. สำนักงานการวิจัยแห่งชาติ ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်သးဆူအီၣ်မၢအီၣ်လၢဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲတတီၤညါအံၤ, ဘီဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤတၢ်ဖံးအီၣ်မၤအီၣ်, ကၠီၣ်တဲၣ်ကွီၢ်ကိးဝဲဒၣ်လၢ สนใจโฆษณา နအီၣ်ကၠါစံကွၢ် สวท เชียงใหม่ เบอร์โทรศัพท์ 053-276-068 မ့တမ့ၢ်ဘၣ် 092-246-8579 စ့ထီဘိလီၤ. ဘီဘၣ်န့ၣ် ဘၣ်ဃး ကၠီၣ်တဲၣ်ကွီၢ်ကိးဝဲဒၣ်လၢ สน ဖဲအံၤ ဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1476 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်သူၣ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်သူၣ်မုာ်သးမုာ်စ့ၢ်ကီးနီၤ. နကထံၣ်ဘၣ်ကီၢ်လၢဝဲစဖး, အဝဲသ့ၣ်တဲကီၢ်လၢဝဲကျိာ်, နကထံၣ်ဘၣ်သုးရူးသ့ၣ်စဖး, အဝဲကတိၤတရူးကျိာ်, နမ့ၢ်နဲဒၣ်ကညီဖိတဂၤ, နဘၣ်ကတိၤကညီကျိာ်နီၤ, ဒီပုၢ်ဝဲၢ်ဧၢ. နအိၣ်ဖဲလဲၣ်, ထံၣ်တီၢ်ဖဲလဲၣ်, သးပ့ၤနီၣ်တဂ့ၤကညီကျိာ်, မ့တမ့ၢ်ဒီးလၢနဃိန့ၣ်, ပတၢ်ကတိၤကလီၤမးနီၤ, နဘၣ်ဖီၣ်ဃာ်, နဘၣ်ဃံးဃာ်, ဂၢၢ်ကျၢၤကျၢၤဒ်တလီၤမး, ဒီပုၢ်ဝဲၢ်. တိၢ်နီၣ်ကစၢ်ကွဲးက ဒီးအိၣ်မုာ်ဆိးပၢၤဒီပုၢ်ဝဲၢ်မုၢ်ဂၤဖါတံၢ် ဖုဖံ ဂိၢ်မီၤစ့ၢ်ကီး ပှၤဒိကနၣ်တၢ်ဖိပကွၢ် ဒီးတၢ်ဖိပပှၤကလုာ်ပှၤကညီကိးဂၤနီၤ. တၢ်ဆၢကတီၢ်မုၢ်ဟါလီၤခီ 6 နၣ်ရံၣ် တုၤလၢ 7 နၣ်ရံၣ် ဟဲတိၢ်ကီၢ်လီၤစၢ်ဖဲလၢတၢ်လီၢ်တၢ်ကျဲ วิทยุကလုာ်လီၢ် ကီၢ်ကၠီၣ်တဲၣ် ဝ့ၢ်ကံၢ်မဲ တတီၤညါအံၤနီၤ. Radio Thailand เชียงใหม่ တိၢ်ကီၢ်လီၤစၢ်ဒီးယၤ ดีเจเสมอ เฉลิมสิริวงศ์ชัย สำนักงานประชาสัมพันธ์ที่ 3 กรมประชาสัมพันธ์ လိၣ်ဘၣ်ဃ့ဒိကနၣ်တၢ်ဆၢဝံၤခီ လိၣ်ဘၣ်တိၢ်ဒိၣ်တိၢ်ကၠိလီၤစၢ်ဒီးယၤ လိၣ်ဘၣ်တိၢ်ဒိၣ်အိၣ်ကီလီၤစၢ် ဒီးစ့တဘျုးလၢ်ကျိၤ ဒ်သိးလၢနမ့ၢ်โทรศัพท์ဟဲဃီၤစ့က့ၤ ပဘၢၣ်โทรศัพท์ 053-276-007 နီၤ ဝးယဲၢ် သၢ ခံ နွံ ဃု ဝးဝး နွံ. နမ့ၢ်ညီနုၢ် ဒ်သိးလၢတိၢ်ဒိၣ်တိၢ်ကၠိပှၤလၢ online အပူၤ Facebook အပူၤမ့ၢ်ဂ့ၤ TikTok အပူၤမ့ၢ်ဂ့ၤ ဒီးနကွဲးလီၤတၢ်ကတိၤ กดไลค์ กดแชร์ လိၣ်ဘၣ်ဃ့ဒိကနၣ်တၢ်ဆၢဝံၤအသး ကွဲးလီၤတၢ်ကတိၤကွ့ၢ်ကွ့ၢ်ကွ့ၢ် ကကစုာ်စုာ်ထီၣ်ဂ့ၤဒီပုၢ်ဝဲၢ် တဂၤတုၤတဂၤတုၤနီၤ. အိၣ်ဆူၣ်အိၣ်ချ့ဘၣ်မုာ်သးဖှံယက တၢ်ဆၢကတီၢ်လၢနံၣ်ထီၣ်စီလါထီၣ်စီ အတၢ်ဆၢကတီၢ်ဟဲတုၤ ဒ်သိးလၢအပူၤဃံး 4 နံၤ 5 နံၤ ဘၣ်တံၢ်လီၤဆၣ်န့ၢ်အိၣ်ဘှံးအိၣ်သါတဘျုးလၢအဂၤဒီးန့ၣ် က့ၤတိၢ်ကီၢ်လၢမိၢ်လၢပၢ် တိၢ်ကီၢ်လၢမုၢ်ဂၤဖါတံၢ်ဖုဖံ အီၣ်စကံၢ်အီစကီတၢ် အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံအသးဝံၤလံ ခဲန့ၣ်ဘျီဒီး တုၤဒီးတၢ်ဆၢကတီၢ်လၢပကဘၣ်လီၤလၢခူလၢဝ့ၢ်ပူၤတဘျုးလၢအဂၤ ပပှၤကလုာ်ပှၤကညီန့ၣ် ဟးအိၣ်လၢခူလၢဝ့ၢ်ပူၤန့ၣ်ရၤမုၢ်နီၢ်လီၤ. လီၤလၢခူလၢဝ့ၢ်ပူၤဒီးလဲၤမုာ်က့ၤဂ့ၤကိးဂၤ ဆိကမိၣ်တၢ်တမံၤဂ့ၤတစဲးဂ့ၤ ကဘၣ်ဖံးတၢ်မၤတၢ် ဖံးအီၣ်မၤအီၣ်တၢ်တမံၤဂ့ၤတစဲးဂ့ၤ မ်လၢနကန့ၢ်ဘၣ်ဒ်သိးလၢနတၢ်ဆိကမိၣ်န့ၣ်ကိးဂၤနီၤ. ပှဲၤပအိၣ်လၢ วิทยุ ကလုာ်လီၢ်ဒီး ပကဟ့ၣ်လီၤနၤလၢတၢ်စူၢ်မုာ်သးမုာ် တၢ်ဆၢဝံၤသးဆၢအသး ဒီးကျိၤကျဲလီၤစၢ်ဒီး ဒ်သိးလၢတၢ်ကစီၣ်လၢအလိၣ်ဒိၣ်လၢပှၤဒိၣ်ပှၤပှၢ်တၢ်ဖံးတၢ်မၤ တၢ်ဖံးလဲၣ်မံၤလဲၣ်လၢအကဲဘျုးကဲဖှိၣ်လဲၤတုၤလၢပုၢ်ဖိဝဲၢ်ဖိအဂီၢ် လီၤဆီဒၣ်ဝဲလၢအကဲတၢ်ဖံးတၢ်မၤလၢပှၤဒိၣ်ပှၤပှၢ်ကွၢ်ထွဲဝဲဒၣ်န့ၣ် အါတက့ၢ်လၢပကဟဲဘိးဘၣ်ဂုာ်ဒီပုၢ်ဝဲၢ် တမံၤဂ့ၤတစဲးဂ့ၤ ဒီးအိၣ်ဒီးတၢ်စူၢ်မုာ်သးမုာ် တၢ်ဆၢဝံၤသးဆၢ တၢ်ကူၣ်ဘၣ်ကူၣ်သ့အသး အါမံၤအါစဲးက့ၤ ဘၣ်တဘျီဘျီဒီး မ့ၢ်ဘၣ်လၢကၠီၣ်ဒီဃာ်န့ၣ် ယကလုၢ်အသး တၢ်ကူၣ်ဘၣ်ကူၣ်သ့ဒီပုၢ်ဝဲၢ်ကန့ၢ်နၢ်ဟူကဲတကဲး ဘၣ်ဆၣ်ဘၣ်တဘျီဘျီလၢ မ့ၢ်ဟဲတဲတၢ်စံၣ်စိၤဒီး အါတက့ၢ်လၢကတဲဘၣ်ဃးဃုာ်တၢ်ကစီၣ်နီၤ. တၢ်ကစီၣ်လၢအတိခိၣ်တခါန့ၣ်အိၣ်က့ၤအီၤ ဒ်သိးလၢကတဲဂုာ်ဒီပုၢ်ဝဲၢ် တၢ်တနံၤညါအံၤမ့ၢ်ဝဲဒၣ်လၢ ဝ့ၢ်ကံၢ်မဲန့ၣ် ပျၢ်ဖျါလီၤတၢ်ကစီၣ်ဘၣ်ဃးဃုာ်လၢ ပှၤကွၢ်ထွဲလၢစံးဒိၣ်တၢ်ပှၢ် ဒ်သိးလၢကြီဃာ်စကီစၢၤ ကလံၤစိးဂီၤလၢ PM 2.5 တခါန့ၣ် ဟ့ၣ်မ့ၢ်လၢအအိၣ်ထီၣ်ဝဲဒၣ်စှၤကတၢၢ်ထူၣ် ဒ်သိးလၢ ယီၤခဲန့ၣ်န့ၣ် ပှၤပၢဝ့ၢ် ဖဲလၢဝ့ၢ်ကံၢ်မဲန့ၣ် ပျၢ်ဖျါလီၤတၢ်ကစီၣ်လံနီၤ ဒီပုၢ်ဝဲၢ်. ခဲန့ၣ်န့ၣ် ဝ့ၢ်ကံၢ်မဲန့ၣ် စကုၤကီအၣ်ဖၢၣ်န့ၣ် ဒ်သိးလၢ ဃ့ပုၢ်ဖိဝဲၢ်ဖိလၢအိၣ်ကတီၢ်တၢ်လဲၤလၢပှၢ်ခိၣ်ပှၢ်ကျါလီၤစၢၤ အတဲဝဲဒၣ်ဒ်န့ၣ် ဃ့လၢ အိၣ်ကတီၢ်လဲၤလၢပှၢ်ခိၣ်ပှၢ်ကျါ ဟးလၢပှၢ်ပူၤ ဟးဃုအီၣ်ဃုာ်အီၣ်တၢ်လၢပှၢ်ပူၤအသးကန့ၣ်အီၤ မ့ၢ်ဝဲဒၣ်မ့ၣ်အူကဲထီၣ်န့ၣ် အတစှၤလီၤဒံးနီတစဲးဘၣ် ခဲန့ၣ်န့ၣ် မ့ၣ်အူခုၣ်ထီၣ်စီၤနံၤစီၤနၤဒ်န့ၣ်အဃိန့ၣ် အမၤလီၤ လီၤတုၤလၢပှၤကဲခိၣ်ကဲနၢ် လီၤတုၤလၢအၣ်ဖၢၣ် လီၤတုၤလၢ ဒ်သိးပှၤကဲစးပှၢ်တၢ်လၢဇံၣ်လၢဃီဒီး တပီစံးဘၣ်တၢ်ကစီၣ်ကလဲၤတုၤနီၤ လၢပှၤကဲစးပှၢ်အဂီၢ် ဘၣ်ဆၣ်ခဲန့ၣ်ဒီး ဒ်သိးလၢ တၢ်တနံၤညါအံၤ ပှၤမၤတၢ်ဂ့ၢ်တၢ်ဂ့ၢ်ဘၣ်ဃးဃုာ်လၢပှၤစူၢ်မၤခီၣ်တၢ်ဂ့ၤလၢပှၤကဲခိၣ်နၢ် လၢဝ့ၢ်တဝ့ၢ်တဝ့ၢ် ဒ်သိးလၢတၢ်တနံၤညါအံၤဝ့ၢ်ကံၢ်မဲန့ၣ် အမၢလၢ ပှၤကဲခိၣ်နၢ်ကိးဖုန့ၣ် ဟဲစူၢ်မၤခီၣ်တၢ်ဂ့ၤလၢပှၤကိးလၢပှၤပၢဝ့ၢ် ผู้ว่าราชการจังหวัด ဖဲလၢဝ့ၢ်ကံၢ်မဲန့ၣ်လီၤ. ဒီးပကွၢ် ပှၤလၢဖံးတၢ်မၤတၢ်အိၣ်လၢပှၤဒိၣ်ပှၤပှၢ်စုပူၤန့ၣ် အါတက့ၢ်လၢဟဲဝဲဒၣ်ကူကိးဖုလီၤ. မၤတၢ်ဘၣ်ဃးဃုာ်လၢစံးဒိၣ်တၢ်ပှၢ်မ့ၢ်ဂ့ၤ, မၤတၢ်ဘၣ်ဃးဃုာ်လၢတၢ်စိာ်လိၤစီလိၤတၢ်ကဲသရၣ်သမါမ့ၢ်ဂ့ၤ မၤတၢ်ဘၣ်ဃးဃုာ်လၢပကိးဝဲဒၣ်ကဲလၢ ท้องถิ่น မ့ၢ်ဂ့ၤ, ဒီးလၢမၤတၢ်ပကိးဝဲဒၣ်လၢ ข้าราชการพลเรือน ဒ်သိးလၢပှၤပမၤတၢ်အံၤမ့ၢ်ဂ့ၤ, ဒီးလဲၤစူၢ်မၤခီၣ်တၢ်ဂ့ၤ ပှၤလၢကဲခိၣ်နၢ်လၢခူလၢဝ့ၢ် ဒ်သိးလၢတၢ်ဒုးယီၣ်ဖးကဲလီၤစၢ် တၢ်သ့ၣ်တဖၣ်အံၤ အကဲဒၣ်ဝဲတၢ်လုၢ်တၢ်လၢ်လၢခံလၢပျၢၤနီၤ ဒ်သိးလၢ တနံၣ်န့ၣ်အိၣ်ထီၣ်ဝဲဒၣ်တဘျီ ပကဃ့ ဒ်သိးလၢခိၣ်နၢ်မၢလၢဆၢဂ့ၤဆၢဝါ ဟဲတုၤလၢပှၤကဲလၢဖိလၢလံၤ ဒီး ပျၢ်ကွံာ်လီၤစၢ်တၢ်ကမၣ်သ့ၣ်တဖၣ်န့ၣ် ဘၣ်ဆၣ်ဘၣ်ဃးဃုာ်လၢ ပှၤမၤကမၣ်တၢ်လၢထံကီၢ်တၢ်မၤလီၢ်ဖံးဃာ်သ့ၣ်တဖၣ်န့ၣ်ဒီး အန့ၣ်အမူန့ၣ် ကဘၣ်မၤဝဲဒၣ်လၢဘၣ်ဂ့ၢ်ဘၣ်ဂ့ၢ် အခီပညီလၢ ခဲန့ၣ်န့ၣ် ပှၤဃ့ပုၢ်ဖိဝဲၢ်ဖိလၢအိၣ်ကတီၢ်တၢ်လဲၤတၢ်က့ၤလၢပှၢ်ခိၣ်ပှၢ်ကျါဒီး လၢဝ့ၢ်ကံၢ်မဲန့ၣ်ဒီး မ့ၢ်စ့မ့ၢ်ဘၣ် ဟးထီၣ်ဟးလီၤတၢ်ဘၣ်ပလီၢ်စၢ်က့ၤ ဒ်သိးလၢ ကတိၢ်ကီၢ်ယဲၢ်စါခီ ကတိၢ်ကီၢ်လၢပာ်တၢၢ်ပာ်မါခီ န့ၣ်ခါန့ၣ် ဘၣ်ပလီၢ်စၢ်က့ၤ အနီၢ်ကီၢ်ပှၤကြီဃာ်ဝဲဒၣ်တဟ့ၣ်မၢလၢပှၤလဲၤဘၣ် ဘၣ်ဆၣ်ဘၣ်တဂၤဂၤတၢ်လိၣ်လဲၤတၢ်လိၣ်က့ၤအိၣ်ဆူပှၢ်တၢၢ်ဘၣ်လဲၤကွၢ်ပနၢ် ဘၣ်လဲၤကွၢ်တၢ်တီအသးသ့ၣ်တဖၣ်န့ၣ်ဒီး ပလီၢ်ပဒီစၢ်တကဲ မ့ၢ်စ့မ့ၢ်ဘၣ်န့ၣ် ဒ်သိးလၢ ပကိးလၢတၢ်လိၣ်မ့ၢ်တအိၣ်ဆူပှၤတၢၢ်ဒီးတဘၣ်လဲၤဘၣ် မ့ၢ်ဝဲဒၣ်လၢ ပကိးဝဲဒၣ်ခဲနံၣ်န့ၣ်လၢ ပှၤကဲခိၣ်နၢ်လၢဝ့ၢ်န့ၣ် ကြီဃာ်ဝဲဒၣ် ဒ်သိးလၢတဟ့ၣ်မုာ်လၢ ပှၤလဲၤနုာ်လၢပှၢ်ခိၣ်ပှၢ်ကျါ မ့ၢ်လဲၤနုာ်န့ၣ် ဒ်သိးလၢ လီၤဆီဒၣ်ဝဲလၢလဲၤနုာ်လံန့ၣ် မ့ၢ်မၤကမၣ်ထီၣ်တၢ်န့ၣ်ဒီး ပှၤစံၣ်ညီၣ်ဆူပှၤတၢၢ်လီၤ တပျဲပၢ တပျဲမၢလၢအပူၤ အပူၤနီတဂၤဘၣ် တဲဝဲဒၣ်ဒ်န့ၣ်လီၤ ဘၣ်ဖီၣ်ကိးဂၤဖး ဒ်န့ၣ်အဃိန့ၣ်ဒီး ဟဲဘိးဘၣ်ဂုာ်ဒီပုၢ်ဝဲၢ်မုၢ်ဂၢ်ဖါတံၢ် ဖုဖံက့နီၤ နတၢ်ဂၤလၢကနၣ် วิทยุ ဒီးကန့ၢ် စံၣ်ညါတၢ်ကစီၣ် ကန့ၢ်ချုးတၢ်ခံ ဆူအမုၢ်အတၢ်အိၣ်မူအသးဒီး ကလဲၤဝဲဒၣ်ဒ်သိးလၢ လဲၤတဘိဃီလၢ ခိၣ်နၢ်အတၢ်လိၣ်ဘၣ်နီၤ ပကိးလၢ တမ့ၢ်လၢခိၣ်နၢ်တၢ်လိၣ်ဘၣ်ဘၣ် အကဲလၢဒ်သိးပှၤကဘၣ်ဃူလိာ်သးဒီထံဒီကီၢ် လၢထံလၢကီၢ်လိၣ်ဘၣ်ဝဲဒၣ်ဒ်န့ၣ် အံၤခါန့ၣ် ဟဲတဲဂုာ်ပုၢ်ဖိဝဲၢ်ဖိနီၤ လဲၤကနၣ်က့ၤဒီးတၢ်သဝံးတဖျၢၣ်ဒီး တဲဝဲဒၣ်အိၣ်ခိးနၤလၢကွဲၤကဘီ တၢ်သဝံးဟဲပၢၢ်ထီၣ်လၢကီၢ်စူလ့တပၤန့ၣ်ကါ ကဲတၢ်သဝံးလၢဘၣ်ဃးဃုာ်တၢ်အဲၣ်တၢ်ကွံ လီၤအဲၣ်လီၤကွံဂ့ၤကတၢၢ်လီၤ ကနၣ်စ့ၢ်ကီးဒီးကွၢ်နီၤ. အိၣ်ခိးနၤလၢကွဲၤကဘီခီၣ်ထံး, အလီၤတံၢ်ယဲတၢ်ဒီးနၤဖဲန့ၣ်, ထံမ့ၢ်မုာ်ကီၢ်မ့ၢ်မုာ်န့ၣ်ဟဲက့ၤ, ကထံၣ်လိာ်သးလၢကွဲၤကဘီခီၣ်ထံး အိၣ်ခိးနၤလၢနီၣ်တယၢ်ခီၣ်ထံး, ပစံးတ့ၢ်ပာ်တ့ၢ်တၢ်ကတိၤဖဲန့ၣ်, တနံၤနမ့ၢ်ဟဲက့ၤတုၤဖဲန့ၣ်, ကထံၣ်လိာ်သးလၢကညီကီၢ်သူလ့ၤ, ထံမ့ၢ်မုာ်ကီၢ်မ့ၢ်မုာ်န့ၣ် ဒ့မုၢ်ဟဲက့ၤ, စီၤကဟဲအိၣ်ခိးနၤလၢ ကွဲၤကဘီခီၣ်ထံး, တၢ်အၢၣ်လီၤဖိလၢပဟ့ၣ်လီၤသးဖဲန့ၣ်, လၢကညီကီၢ်ကီၢ်သူလ့ၤ အိၣ်ခိးနၤဖဲန့ၣ်. အိၣ်ခိးနၤလၢကွဲၤကဘီခီၣ်ထံး, အၢၣ်လီၤတံၢ်ယဲတၢ်ဒီးနၤဖဲန့ၣ်, ထံမ့ၢ်မုာ်ကီၢ်မ့ၢ်မုာ်န့ၣ်ဟဲက့ၤ, ကထံၣ်လိာ်သးလၢကွဲၤကဘီခီၣ်ထံး အိၣ်ခိးနၤလၢနီၣ်တယၢ်ခီၣ်ထံး, ပစံးတ့ၢ်ပာ်တ့ၢ်တၢ်ကတိၤဖဲန့ၣ်, တနံၤနမ့ၢ်ဟဲက့ၤတုၤဖဲန့ၣ်, ကထံၣ်လိာ်သးလၢကညီကီၢ်သူလ့ၤ, ထံမ့ၢ်မုာ်ကီၢ်မ့ၢ်မုာ်န့ၣ် ဒ့မုၢ်ဟဲက့ၤ, စီၤကဟဲအိၣ်ခိးနၤလၢ ကွဲၤကဘီခီၣ်ထံး, တၢ်အၢၣ်လီၤဖိလၢပဟ့ၣ်လီၤသးဖဲန့ၣ်, လၢကညီကီၢ်ကီၢ်သူလ့ၤ အိၣ်ခိးနၤဖဲန့ၣ်, ထံမ့ၢ်မုာ်ကီၢ်မ့ၢ်မုာ်န့ၣ် ဒ့မုၢ်ဟဲက့ၤ, စီၤကဟဲအိၣ်ခိးနၤလၢ ကွဲၤကဘီခီၣ်ထံး, တၢ်အၢၣ်လီၤဖိလၢပဟ့ၣ်လီၤသးဖဲန့ၣ်, လၢကညီကိးကိးဒုလံ အိၣ်ခိးနၤဖဲန့ၣ်, လၢကညီကိးကိးဒုလံ အိၣ်ခိးနၤဖဲန့ၣ်. ဟံးမီၢ်တီကၤ တဝ့ၢ်ဝီၤဒၢးမဲာ်ညါ, ကၠီကွၢ်ကီၢ်ဘၣ်တဘျီ, ကွၢ်ဒီးကၤလီၤဃာ်နီၢ်ဒါ စးတမုာ်ဘၣ် လဲၤကၢ်ဒီးတကီၢ်ခွါ, တကီၢ်တဲဘၣ်ဟ့ၣ်ယၤ, ကွၢ်ဒီးကၤန့ၣ်မ့ၢ်နီၢ်ဒါ, ပိာ်ခွါဂၤန့ၣ် ကျိာ်တၢ်ဂ့ၤဖးဒိၣ်ဖးထီ, ညါဝါဝဲကဖီလီၤ, နီၢ်ဒါတံၢ်နီၢ်ဒါသးလီၤ ပှၤဖီဒံကၠီ မၤတၢ်လၢတၢ်ကိၢ်လီၤ, နီၢ်ဒါဒီးထီကဘီ, ဒီးကွၢ်ထွဲခံကၠီမဲာ်ထံလီၤ. နီၢ်တဒါ ဒီးထီမီၢ်တီကၤဝါ, စံးပြၢတူၢ်လဲၤကဒါယၤ, ထံၣ်နၢနံၤကီၢ်နံၤကၤ ကၠီဃာ်ကွံာ်သး, ဒီးထီမီၢ်တီပူၤဃာ်, ဆိကမိၣ်ထီတုၤနီၢ်ဒါ, ဆိလီၤခိၣ်ကၠီမဲာ်ထံယွၤ, အိၣ်နီၢ်တဒါ, နသးလီၤလၢပှၤစ့အိၣ် ကၠီကဲလၢပှၤဘီၣ်ဖိ, တၢ်အိၣ်မူကၠီလဲၤတညိ တစိၤညါအံၤ, ကၠီမီၢ်တီကၤတအိၣ်, တထီတၢ်ဘူၣ်တဒိၣ်, အိၣ်ဝဲလၢကစၢၢ်ကလိၤ. နီၢ်တဒါ ဒီးထီမီၢ်တီကၤဝါ, စံးပြၢတူၢ်လဲၤကဒါယၤ, ထံၣ်နၢနံၤကီၢ်နံၤကၤ ကၠီဃာ်ကွံာ်သး, ဒီးထီမီၢ်တီပူၤဃာ်, ဆိကမိၣ်ထီတုၤနီၢ်ဒါ, ဆိလီၤခိၣ်ကၠီမဲာ်ထံယွၤ, အိၣ်နီၢ်တဒါ, နသးလီၤလၢပှၤစ့အိၣ် ကၠီကဲလၢပှၤဘီၣ်ဖိ, တၢ်အိၣ်မူကၠီလဲၤတညိ တစိၤညါအံၤ, ကၠီမီၢ်တီကၤတအိၣ်, တထီတၢ်ဘူၣ်တဒိၣ်, အိၣ်ဝဲလၢကစၢၢ်ကလိၤ. ကတၢၢ်လံနီၤ, တၢ်စီဝံၤလၢတဲဝဲဒၣ် တၢ်ပဒီတၢ်လဲၣ်, တၢ်အဲၣ်နီၤ, တၢ်အဲၣ်လီၤမုၢ်လီၤမၢ်ဒီးလၢ မီတီၤကါအဃိကန့ၣ်ဂၤ တၢ်အဲၣ်လီၤမၢ်လၢမီတီၤကါအဃိ မ့ၢ်ဝဲဒၣ်လၢ ကၠီၣ်တဲၣ်ကွၢ်န့ၣ် တဲဝဲဒၣ်လၢ เสียแฟน เสียแฟนเพราะรถหรู ပှၤကညီတၢ်န့ၣ် ပကဘၣ်တဲလံကလဲၣ် တၢ်အဲၣ် ပကိးလၢ ဒ်သိးလီၤဖးကီး လီၤဖးဒီးတၢ်အဲၣ် မ့ၢ်ဝဲဒၣ် မီတီၤကါအဃိ ကန့ၣ် အံၤခါဒီး ပုၢ်ဆဲးဆၣ်တရံး တ့ထီၣ်တၢ်သဝံးလၢအဟဲပၢၢ်ထီၣ် လၢအစီၤကတၢၢ်တဖျၢၣ် စၢစၢၤညိဂ့ၤကတၢၢ် လဲၤဝဲဒၣ်ဒ်သိးလၢ ลูกทุ่ง ลูกทุ่ง ပှၤဖုလံသးပှၢ်န့ၣ် ကနၣ်အါတက့ၢ်လၢ တၢ်သဝံးဒ်သိးန့ၣ် ကနၣ်ဝဲဒၣ်မုာ် ဒ်န့ၣ်အဃိန့ၣ် လၢခံခီ နမ့ၢ်ဘၣ်ဆၣ်ဃ့ဒိကနၣ်တၢ်ဒီးစ့ ဃ့ဒိကနၣ် အမ့ၢ်ဝဲဒၣ်လၢပုၢ်ဆဲးဆၣ်တရံး အတၢ်သဝံး နတၢ်ဂၤလၢဂဲၤဒီး computer ဂဲၤဒီး internet ဂဲၤဒီးလၢ YouTube Facebook အန့ၣ်မူန့ၣ်ဒီးနလဲၤဃုကွၢ် နမ့ၢ် တၢ်မ့ၢ်မိၣ်ကနၣ်စၢ်လၢတၢ်ဆၢကတီၢ်ဒ်သိးလၢ လၢကၢ်ဃၢၤ နတၢ်မ့ၢ်ချုးဆံးဆံးလဲၣ် တၢ်မိၣ်လဲၤကွၢ်ဒီးစၢ် တၢ်မိၣ်လဲၤကနၣ်စၢ်ဒီး နလဲၤဃုကွၢ်န့ၣ်လၢ YouTube အပူၤန့ၣ် အအိၣ်က့ၤ လၢ YouTube အပူၤန့ၣ် ဒီး လဲၤကဒီးလၢတၢ်ကစီၣ်ဒီး တၢ်ကစီၣ်ဘၣ်ဃးဃုာ်လၢကလံၤစိးဂီၤ ဒ်သိးလၢ กรมอุตุนิยมวิทยา ဆှၢဃီၤတၢ်ကစီၣ်ခဲန့ၣ်န့ၣ် ဘၣ်ပလီၢ်စၢ်လၢ ဘၣ်ဃးဃုာ် တၢ်မၤအၢအသး တဲဝဲဒၣ်ကၠါထီၣ်လၢတၢ်တနံၤညါအံၤ ဘၣ်ဆၣ်လၢဝ့ၢ်ကံၢ်မဲန့ၣ် တထံၣ်လၢမူခိၣ်စူၤဒံးက့ၤဘၣ်အီၤ ဒီပုၢ်ဝဲၢ် မ့ၢ်ကၢ်လၢတၢ်ကစီၣ်ဆှၢဃီၤတဲဝဲဒၣ်လၢ ဘၣ်တဘၣ်လၢတၢ်ကမၤအၢအသး မူခိၣ်ကစူၤဖးဒိၣ်စူၤကလီဝဲဒၣ် ဘၣ်တတီတီကလံၤစိးဂီၤဟဲဆူၣ် ပကိးဝဲဒၣ်လၢ พายุฤดูร้อน အံၤခါန့ၣ် ဘၣ်ပလီၢ်စၢ်ကၠါထီၣ်လၢမုၢ်နံၤမုၢ်သီတၢ်တနံၤညါအံၤနီၤ วันที่ 16 လဲၤတုၤလၢ วันที่ 20 အတဲဝဲဒၣ်မုၢ်နံၤမုၢ်သီ 16 လဲၤတုၤလၢမုၢ်နံၤမုၢ်သီ 20 ဒီးလီၤဆီဒၣ်ဝဲကစၢၢ်ခိၣ်ကလိကျါ လၢ ပှၤအိၣ်လၢပှၤခိၣ်ပှၤကျါ နတၢ်ကန့ၣ် တဲဝဲဒၣ်တဘၣ်န့ၣ်အတီ မူခိၣ်ကစူၤစ့ မူခိၣ်မ့ၢ်စူၤလီၤ မ့ၢ်ပိာ်လီၤ မ့ၢ်စဲးစူၤမ့ၢ်လီၤအတၢ် ဒီးကွၢ်ထွဲလီၤတၢ်အိၣ်ဆူၣ်အိၣ်ချ့ဂ့ၤဂ့ၤကိးဂၤ လဲၤကွၢ်က့ၤဒီးလၢတၢ်ကစီၣ်ဘၣ်ဃးဃုာ်လၢ တၢ်တနံၤညါအံၤမ့ၢ်ဝဲဒၣ်လိလီၤစၢ်လၢ วันที่ 16 วันที่ 16 ကိးမုၢ်လါန့ၣ် အါတက့ၢ်လၢ หวย ဒ်သိးလၢ สลากกินแบ่งรัฐบาล ပၢၢ်ထီၣ်ဝဲဒၣ် ဒ်န့ၣ်အဃိန့ၣ် တနံၤညါအံၤဒီး ယတၢ်ကစီၣ်အိၣ်က့ၤ လၢယကဟဲဘိးဘၣ်ဂုာ်ဒီပုၢ်ဝဲၢ် ဟ့ၣ်မၢလၢပုၢ်ဖိဝဲၢ်ဖိန့ၣ်သ့ၣ်ညါဘၣ်ဃးဃုာ်လၢ สลากกินแบ่งรัฐบาล တၢ်တနံၤညါအံၤ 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 အပၢၢ်ထီၣ်ကီးလၢနတၢ်လဲၣ် လၢကၠီၣ်တဲၣ်အကွီၢ်န့ၣ် ကွဲးလီၤဝဲဒၣ်လၢ สลากกินแบ่ง အကွဲးလီၤဝဲဒၣ်လၢ ผลสลากกินแบ่งรัฐบาล ประจำงวดวันที่ 16 เมษายน 2569 အခီပညီလၢ หวย တၢ်တနံၤညါအံၤ အပၢၢ်ထီၣ်ဝဲဒၣ်လၢဒ်အံၤ ယကတဲဂုာ်ဒီပုၢ်ဝဲၢ် รางวัลที่ 1 နီၤ รางวัลที่ 1 န့ၣ် အိၣ်လီၤတခါလီၤ ပၢၢ်ထီၣ်ဝဲဒၣ်လၢ 309612 309612 ဃီဃီဒီးလၢ ယကတဲဂုာ်နၤန့ၣ် မ့ၢ်ဝဲဒၣ်လၢ เลขหน้าสามตัว ဒီးလၢ เลขท้ายสามตัว เลขหน้าสามตัว အခီပညီလၢနကဘၣ်ဃ့န့ၣ် နတၢ်တဘ့ၣ်န့ၣ်အီၤ လၢနပှ့ၤန့ၣ်အီၤ တဘ့ၣ်န့ၣ်အိၣ်ဃုဖျၢၣ် เลขหน้าสามตัว ဒီးထိးကွၢ်လၢနတၢ်မဲာ်ညါသၢဖျၢၣ်န့ၣ် ထိးကွၢ် เลขท้ายสามตัว ဒီးထိးကွၢ်လၢနတၢ်ဘူးလၢကကတၢၢ်သၢဖျၢၣ်န့ၣ် နီၢ်ဖးတခါဖးဖီ ထိးကွၢ်အီၤ เลขหน้าสามตัว အပၢၢ်ထီၣ်ဝဲဒၣ်ခံလး တဘ့ၣ်တဘ့ၣ်န့ၣ် န့ၢ်က့တၢ်ဘၣ်လွံၢ်မၢနီၤ เลขหน้าสามตัว ပၢၢ်ထီၣ်ဝဲဒၣ်ခံလး အတိခိၣ်တလးန့ၣ် ပၢၢ်ထီၣ်လၢ 355 355 ခီခီပၢၢ်ထီၣ်ဒီးတလးမ့ၢ်ဝဲဒၣ်လၢ 108 108 အန့ၣ်ခါန့ၣ် နဘၣ်ထိးကွၢ်လၢနတၢ်မဲာ်ညါသၢဖျၢၣ်န့ၣ်အီၤ ဘၣ်မ့ၢ်လၢကဘၣ်လိာ်မဲာ်ဘျံးခိၣ်ခံကဒါစါ ဃၣ်ခိၣ်ခံကဒါစါန့ၣ် တဘၣ်ဘၣ် တန့ၢ်က့ဘၣ် အံၤခါပကိးလၢ เลขหน้าสามตัว တဘ့ၣ်န့ၣ်န့ၢ်က့လွံၢ်မၢ เลขท้ายสามตัว ဒ်န့ၣ်က့ เลขท้ายสามตัว ထိးကွၢ်လၢနတၢ် ဘူးလၢကကတၢၢ်သၢဖျၢၣ်န့ၣ် တၢ်လီၢ်ခံသၢဖျၢၣ်န့ၣ် ကဘၣ်မ့ၢ်လၢကဘၣ်လိာ်မဲာ်က့ မ့ၢ်ဘၣ်န့ၢ်က့ တဘ့ၣ်န့ၣ်လွံၢ်မၢက့ အံၤခါပကိးလၢ สลากกินแบ่งรัฐบาล နီၤ အပၢၢ်ထီၣ်ဝဲဒၣ် အတိခိၣ်တလးန့ၣ် ပၢၢ်ထီၣ်လၢ 868 868 ခီခီပၢၢ်ထီၣ်ဒီးလၢခံတလးန့ၣ် 424 ပၢၢ်ထီၣ်လၢ 424 န့ၣ် နထိးကွၢ်တအီၣ်ကွၢ် မ့ၢ်လိာ်မဲာ်န့ၣ် အခီပညီလၢဘၣ်လီၤ ခီခီ ယကဟဲတဲသ့ၣ်ညါဃုာ်နၤန့ၣ် အိၣ်ဒီးလၢပကိးဝဲဒၣ် เลขท้ายสองตัว ဒီး အခံဖျၢၣ်လိၤလိၤတခါန့ၣ် ခံဖျၢၣ်လိၤလိၤတခါန့ၣ် နကဘၣ်ထိးကွၢ်ဒ်လဲၣ်သ့ၣ်ညါ ဃ့န့ၣ်နတၢ်တဘ့ၣ်ဒၣ် တဘ့ၣ်န့ၣ်အိၣ်ဃုဖျၢၣ်ဒီး နပှ့ၤတဘ့ၣ်တဘ့ၣ် สลากกินแบ่งรัฐบาล န့ၣ် လၢรัฐบาลအတၢ်န့ၣ်အီၤ ပကိး หวยรัฐบาล န့ၣ် တဘ့ၣ်န့ၣ် အအိၣ်ဝဲဒၣ်ဃုဖျၢၣ် နဘၣ်ထိးကွၢ်လၢနတၢ်စးကကတၢၢ်ခံဖျၢၣ်န့ၣ်လီၤ တၢ်ခံဖျၢၣ်လၢအကၠီခံကတၢၢ်န့ၣ် တၢ်တလးညါအံၤ အပၢၢ်ထီၣ်ဝဲဒၣ်လၢ 77 နီၤ, 77 နီၤ, ညွံဒီးညွံဒ်န့ၣ်လီၤ. ပၢၢ်ထီၣ်တဖျၢၣ်ဃီ ညွံညွံ. ဒ်န့ၣ်အဃိန့ၣ် နတဂၤလၢဘၣ်မူဒီးပသးခုကနၤ, နတဂၤလၢတဘၣ်မူဒီးကဲလီၤသးဂိမီၤစ့ၢ်ကီးဒီးယၤဒံး, တဘၣ်ဒံးက့ဘၣ်, ဒီးမၤဆူညါအီၣ်ဆူညါကယီကယီဘၣ်ဆၣ်, တၢ်သ့ၣ်တဖၣ်အံၤအကဲလၢပဒိၣ်ပှၤပှၤတၢ်ဖံးတၢ်မၤ, မ့ၢ်ဝဲဒၣ်လၢပကိးထီၣ်မံၤလၢ สลากกินแบ่งรัฐบาล အမၤဝဲဒၣ်ဘၣ်ဂ့ၢ်ဘၣ်ဂ့ၢ်ဘၣ်လၢထံကီၢ်တၢ်မၤလီၢ်ဖံးဃာ်, ဘၣ်နာ်က့ထံကီၢ်တၢ်မၤလီၢ်ဖံးဃာ်န့ၣ် တၢ်သ့ၣ်တဖၣ်အံၤ ပမ့ၢ်ဂဲၤ ပမ့ၢ်ပှ့ၤ ကဘၣ်မၤဖဲလၢအကြၢးတၢ်က့ၤ, မ့ၢ်ဝဲဒၣ်လၢ ပှ့ၤရးရးဒီးတဘၣ်န့ၣ်ဒီး မ့ၢ်တဘၣ်ဘၣ်ဒီးသးဟးဂီၤက့ၤ, န့ၣ် အမၤသးလၢန့ၣ်က ဟဲတဲဂုာ်ပုၢ်ဖိဝဲၢ်ဖိ, လဲၤက့ၤဒီးတၢ်သးဝံၣ်ဒီးတဲဝဲဒၣ်လၢ တၢ်လဲၣ် လၢပုၢ်အနၢ်အတၢ်သးဝံၣ် တဲဝဲဒၣ်လၢ ခံဂၤသးတဖျၢၣ်ဃီမ့ၢ်လဲၣ် လီၤဂာ်ဒ်န့ၣ်နီၤ ကနၣ်ဒီးကွၢ်ကွၢ်နီၤ. နၢခီယၤဘၣ်ကီနၢစၢ်, ကၠီစုခံပၢ် ခံခီဘၣ်ဖံးဘၣ်မၤ, ခီလီၤပစု မၤအီၤစ့ၢ်ကီးခံဂၤ, ဟဲလၢနအိၣ်ဘူးယၤ, နဟ့ၣ်စၢဂံၢ်စၢ်ဘါ မၤတၢ်မၤလဲၣ်လၢဝ့ၢ်ဖးဒိၣ်, အိၣ်ဒီးပသးဆိကမိၣ်, ဆိအိၣ်က့ၤလၢနကိာ်, မၤအီၤဆူညါ, ဒ်တၢ်နးတၢ်ဖှီၣ်တအိၣ်, နမ့ၢ်အဲၣ်ယၤသးဘိ ယကအဲၣ်နၤလီၤကၠီ, ခံဂၤ ပၢ်ပၢ်သးတဖျၢၣ်ဃီ, တၢ်နးတၢ်ဖှီၣ် အိၣ်နာ်က့ကဘၣ်တူၢ်လီၤ, ကတဲဘၣ်ဒၣ် မၤဂုာ်နၤမုၢ်နံၤမုၢ်နီၢ် ခံဂၤမၤအီၤစ့ၢ်ကီး, ကၠီအံၤဆိကမိၣ်န့ၢ်နဂီၢ်, ဆၢမုၢ်လၢ်ကၠီကဃ့နၤ, နတၢ်လိၣ်ဘၣ် ကၠီအံၤပာ်သူၣ်ပာ်သး, ခီစၢၢ်တကဲး ခံဂၤဘၣ်လဲၤဆူညါ, တယံာ်တမီၢ်လၢၤဘၣ်, ကဘီကညီဆူညါ. ခံဂၤ ပၢ်ပၢ်သးတဖျၢၣ်ဃီ, တၢ်နးတၢ်ဖှီၣ် အိၣ်နာ်က့ကဘၣ်တူၢ်လီၤ, ကတဲဘၣ်နၤ မၤဂုာ်နၤမုၢ်နံၤမုၢ်နီၢ်, ခံဂၤမၤအီၤစ့ၢ်ကီး, ကၠီအံၤဆိကမိၣ်န့ၢ်နဂီၢ်, ဆၢမုၢ်လၢ်ကၠီကဃ့နၤ, နတၢ်လိၣ်ဘၣ် ကၠီအံၤပာ်သူၣ်ပာ်သး, ခီစၢၢ်တကဲး ခံဂၤဘၣ်လဲၤဆူညါ, တယံာ်တမီၢ်လၢၤဘၣ်, ကဘီကညီဆူညါ. ကတၢၢ်လံနီၤ, ခံဂၤစးတဖျၢၣ်ဃီ ပုၢ်အနၢ် အတၢ်စၢဝံၣ်မူခီၣ် ဒီပုၢ်ဝဲၢ် တိဒိၣ်တိကၠိပှၤအိၣ်လီၤန့ၣ်ပၢ်န့ၣ် ဖးလးပံဧါနီၤ, တဲဝဲဒၣ်စီၤအိၣ်လၢဖးလးပံဒီး တၢ်မိၣ်ကနၣ်ဒီးစးလၢ တၢ်စၢဝံၣ်လၢခံလၢပျၢၤဒီး လၢစရၣ်ယိၤဟၣ်အတၢ်စၢဝံၣ် ဒ်န့ၣ်အဃိန့ၣ် ယထုးထီၣ်ဖးကဆှီဒီးလံနီၤ, ပုၢ်ဖိဝဲၢ်ဖိဘၣ်ဆၣ်ဒ်လဲၣ်တကးလဲၣ်ဒီး ပကစုကျဲၤဂုာ်နၤဒ်န့ၣ်လီၤ. အတိခိၣ်တဖျၢၣ်န့ၣ်လၢ ယကပျဲၢ်ဂုာ်ဒီပုၢ်ဝဲၢ်မ့ၢ်ဝဲဒၣ် ဟံၣ်ဘၣ်လၣ်နီၤ, ဒ်သိးလၢ စၣ်ချး အကွဲးဒၣ်လၢဟံၣ်စၣ်ချးနီၤ, ကမ့ၢ်တၢ်တခါန့ၣ်ဂ့ၤနီၤ, ဟံၣ်စၣ်ချးတခါ ဃီဃီဒီးလၢ နဖးတ့ၢ်ယၤနစးထူၣ်ဧါနီၤ, နဖးတ့ၢ်ယၤနစးထူၣ်ဧါ, အကဲတၢ်စၢဝံၣ်လၢခံလၢပျၢၤ စရၣ်ယိၤဟၣ်တၢ် ပကကနၣ်စ့ၢ်ကီးနီၤ, ဒီးကွၢ်ကွၢ်ခဲကီး တၢ်ဆၢကတီၢ်မ့ၢ်အိၣ်ဒံးဒီး ယကဟဲက့ၤ တိဒိၣ်တိကၠိဒီပုၢ်ဝဲၢ်ဒီး တၢ်ဆၢကတီၢ်မ့ၢ်စှၤနာ်က့ၤဆီလၢလုၢ်ဖိထါဖိအဂီၢ်ဒီး ယကပျဲလုၢ်ဖိထါဖိလဲဝဲဒၣ် တၢ်တုၤတၢ်ဆၢကတီၢ်လၢတထံၣ်ဃီလီၤ. ဒ်န့ၣ်အဃိန့ၣ်ဒီး လၢဂီၤန့ၣ်ကတိၤကီးလၢပုၢ်ဖီမီလါဒီးနီၤ, အိၣ်ဆူၣ်အိၣ်ချ့ဘၣ်မုာ်စါဖှံ, ကွၢ်ကွၢ်တၢ်ဆၢကတီၢ်တထံၣ်ဒီး ဘၣ်ဆၣ်မ့ၢ်ကတဲဒ်တၢ်ဟဲကီး မၤလၢဒ်ကၢ်အံၤ တတဲလၢၤဘၣ်နီၤ, ဒီပုၢ်ဝဲၢ်တတဲလၢၤဘၣ်, မ်နကအိၣ်ဆူၣ်အိၣ်ချ့ဘၣ်မုာ်စါဖှံ ဒီးကနၣ်ဒီးက့ၤတၢ်ဆူးမုာ်စါမုာ်လဲၤဝဲဒၣ် တၢ်တုၤတၢ်ဆၢကတီၢ်လၢတၢ်ဘျုးနီၤ. ဂီၤ, လၢတၢ်အဲၣ် ပၢ်ခိၣ်ယသးဘိလီၤဘှါ ယဘိကွၢ် တလီၤယၤ ဘၣ်ဆၣ် ကမၤဒ်လဲၣ် တၢ်ဟဲဝံၤသု အဲၣ်ဒိး ထီဘိဃံ ကညးနၤ နကတိၤယၤ နကွၢ်တလီၤ ယၤဒီးဃ့ပျၢ်ယၤ သးမံယဲ လၢယမ့ၢ်ပှၤဖိတဂၤ နပျၢ်ကွံာ်ယၤ နသးတူၢ်ယၤ အဲၣ်ဒိး ယတၢ်အိၣ်မူတစိၤ တၢ်အဲၣ်ဆိကမိၣ်တဘူၣ် လီၤဘှံးလီၤတီၤဒိးလဲာ် လီၤအုးလၢအိၣ်ပာ်ကျိ ယဲအံၤဘၣ် အိၣ်သယုၢ်တဂၤ လၢတၢ်အဲၣ် ပၢ်ခိၣ်ယသးဘိလီၤဘှါ နတၢ်အဲၣ် လီၤဂာ်ထံသဘှဲ ကမၤဒ်လဲၣ် တၢ်ဟဲဝံၤသု အဲၣ်ဒိး ကမၤဒ်လဲၣ် တၢ်ဟဲဝံၤသု အဲၣ်ဒိး ပှၤတဂၤဒီး သးဆိကမိၣ်ထဲ မၤဒၢးတဖျၢၣ် လီၤလံၤထူၣ်ထူၣ် ထူၣ်ဘျီဒုးထဲ ထဲ ထွံၣ် ကၠိဒီး တဂ့ၤဒီးထူၣ်ဒီး မၤက့ၤကျိဝဲ ပျဲဒီးကျိ ပျဲ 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 ထွံၣ် ထဲဒၣ်မၤလၢပှၤကၠိဒီး ကျိမးတဂ့ၤလၢဒီး ထဲတၢ်တုၤ ထဲတၢ်တုၤ အဲ တဂ့ၤ မၤနီၢ်ထါဖဲ တဂ့ၤကဲနီၢ်ထါဖဲ ဟူခံပျၢ်ဘျဲၣ် တၢ်ဘံၣ်ဘၣ်လၢဘျဲၣ် ပလံာ်ဝဲအခိၣ်ခံကၢလၢသွဲ အကိၣ်တိဟံးထီၣ်သွဲလၢအကွဲးနၢ်ဆံးနၢ်ကၠိလီၤတၢ်ဖံ တၢ်ခွဲလံာ်ခွဲလီၤ တမ့ၢ်တၢ်နီတမံၤ တမ့ၢ်လံာ်မဲာ်လံာ်ကၢဘၣ် လီၤဘျးလီၤ တနံၤဖိသၣ်ဝဲဟဲလိာ်ကွဲဒၣ်ဒၢဖီလာ် ကဲဖါတံၢ် မၤစံးပာ်ပၢ်နကွဲးတၢ်လီၤခါ နမၤတၢ်လဲၣ် ဖိသၣ်အိၣ်ကၢနၢ်ကၠိ နဂ့ၤသ့ၣ်ညါစံးခီယဘၣ် ဖါတံၢ်ဧါ ပတသ့ၣ်ညါဘၣ်န့ၣ် တၢ်မိၢ်ကၢ တၢ်လီၤမူလီၤမၢ်လၢခံလၢပျၢၤ ခံက့ၤတၢ် ပလဲၤက့ၤတၢ် တၢ်ခါန့ၣ် လီၤပမၢအီၤလၢပျၢၤလံလီၤ. မ့ၢ်ဒီးအဝဲက့ၤတဲယၤအပၢ်န့ၣ်ဘၣ်, ပၢ်ပှၤဂၤန့ၣ် ဆၢတၢ်ပၢၢ်ပၢ်န့ၣ် တၢ်လီၤမၢ်လၢခံလၢပျၢၤ ဆၢခံက့ၤလဲၤက့ၤ ဆၢထံၣ်က့ၤယဲန့ၣ်, ပှၤအီၣ်ဟုၣ်တၢ် တၢ်လီၤမူလီၤမၢ်န့ၣ် ဆၢခံက့ၤလဲၤက့ၤတဘၣ်န့ၣ်, တဘျီဃီန့ၣ် မလီၤစဲညါ, တၢ်တဘၣ်စူၤလၢဒ်လဲၣ် ဝဲတကွီၤသံထီၣ်, တကွီၤသံ, စီၤပၤလၢပျၢၤတၢ်, မ့ၢ်နၢ်ဟူတၢ်န့ၣ် အတၢ်အီၣ်တၢ်န့ၣ် လၢ ပတဲပှၤတဂၤန့ၣ် အတၢ်ခံးတၢ်စ့ လဲၤတၢ်စ့, လၢ ဒီးကက့လီၤမၢ်တခါဒီးခံမၢဒီး လီၤမၢ်န့ၣ်သၢနံၤလံ, ဒီးခံဝဲဘၣ်စ့ လဲၤလဲၤကိးသး, ကမၢဟဲခံသး, မ့ၢ်ခံနီၤဒီး က့သၢမၢန့ၣ် ကဟ့ၣ်လၢခီလဲတမၢစဲးပၢ်, တမၢစဲးပီၤ ကဟံးက့ၤတမၢစဲးပီၤလီၤ. ပလဲၤကိး, ပလဲၤကိးဝဲခီ ဘၣ်ဆၣ်အုၣ်အီၣ်တၢ်ဘၣ်စံဒီး ယကတိၤ ကမၣ်ဒီးကခိးဒံးဘၣ် နတၢ်လဲၤဒီးပခံစ့လဲၤစ့ဧါ, စီၤပၤဟီယဲ ခံမ့ၢ်တစ့ဘၣ်ဆၣ်မၤစ့န့ၣ် တယၤ အိၣ်က့ၤအိၣ်ခီသူလၢဒီးဟီၣ်ပစံဂီၤဆၢဟီၣ်ဘျီ, အဖိမါမၤစ့ဒီးနလဲၤနခံဒီးကစ့လဲၤ, လဲၤလီၤ, ဖါတံၢ် ခံလဲၤဒီးမုၢ်ဟါလံ ယဒီးပစံၣ်ညီၣ်နၤ, မုၢ်ဟါဂီၤမးကဲလၢဂီၤနီၤ, လၢတၢ်မၤအံၤဃီဆးအီၣ်ဆးအီၣ်ဒီးဂ့ၤတလး သလံၤမီၢ်ဖးလၢ အိၣ်လီၤမံၤဃီပှၤထံၣ်န့ၣ်သလံၤတိာ်ဘၣ်တပျၢ်, ယဲအိၣ်ဖါတံၢ် တၢ်ကိၢ်ကမံၤမၤယလၢတိခိၣ်ဖးလဲၣ် လၢပီၢ်တလးန့ၣ် လၢပီၢ်ကုၢ်ယီၤ, မံလၢတၢ်ဘျီပူၤ, မံတၢ်ဘျီပူၤလီၤဒီး ပှၤမံန့ၢ်န့ၣ် ဖးစးတနၤညါယကစံၣ်ဖျိဒီး ကစံၣ်ဖျိလီၤ, နီၢ်တနၤညါန့ၣ် ပမဲာ်ထံကဲညီလၢအကွၢ်တၢ်န့ၣ် ပ့ၢ်ပီ အီၣ်ထီၣ်ပ့ၢ်ပီကွၢ်, ပကွၢ်တၢ်မနုၤဒီး တပီၢ်အဂုၤကဲန့ၣ် အိၣ်ဒီးတယံၤဃီန့ၣ်ဒီး အိၣ်တၢ်ပာ်မံၤကွၢ်အိၣ်အမံၤန့ၣ် အမံၤဟူသၣ်ဖျါန့ၣ်ပှၤပျံၤ တဲလီၤဒၣ်စးလၢပှၤအဂုၤကဲတလးန့ၣ် ဒီးပဟံးဘၣ်ပှၤတၢ်ဒ်န့ၣ်ဒီး ပှၤတဂၤတၢ်ခံးတၢ်လဲၤတၢ်ဘၣ်စၢၤ, အန့ၣ်မ့ၢ်ဘၣ်န့ၣ်ဒီး မၤစ့ဘၣ်ဒီးလဲၤဖးဂံၢ်အီၤ, ဒီးခံဝဲမ့ၢ်ဘၣ်န့ၣ် မ့ၢ်ဘၣ်လၢပဒိၣ်ပူၤန့ၣ်ဒီး ပကမၤစံးဒီးဒိၣ်ပှၤလီၤ တမ့ၢ်တၢ်လဲၤဖးဂံၢ်အီၤ, တဲလီၤစးန့ၣ်ဒီးဟဲညီကုၢ်တဒု ဟဲညီလၢပီၢ်တလးန့ၣ် ရီရီလဲၤညီဖဲစူၣ် တဲလီၤန့ၣ်တၢ်ဃုခိၣ်လီၤညီစွဲ ပာ်ဘံၣ်ပာ်ဘၢညီစွဲ အဝဲကွၢ်ပံၤစရံလီၤ, ပကွၢ်ပှၤဂၤလၢမဲာ် တၢ်က့ၤ တၢ်က့ၤပူၤ အဝဲပှၤမံန့ၢ်လၢအိၣ်အီၤန့ၣ် ပသးခုတၢ် တသ့ၣ်ညါမနုၤလဲၤဝဲရီ လီၤကလၢာ်လီၤတရူး အူထံကဲလၢာ်, က့ၤမံနီၤလၢ သးခုအီၣ်တၢ်ဒုး အိၣ်ဝဲတၢ်မိၢ်နံၤသး ကိးဝဲတန့ၣ် အိၣ်နံၤပိာ်ဖးညါခဲလၢာ်ထံ, မ့ၢ်လီၤဒုး မုၢ်ဆ့ၣ်, မုၢ်ဆ့ၣ်ထီၣ်ကထအိၣ်ဖးမး စီၤပၤန့ၣ် စီၤပၤဒီးမၤလီၤ, မုၢ်ဆ့ၣ် ပအိၣ်ဒီးပကိာ်ပဂီၤက့ၤ ပကက့ၤပကလဲၤဂီၤဒီး ခံနၤလဲၤနၤစဲးဒီးပကက့ၤဂီၤမး, အိၣ်လၢ ဒီးဖိမုၣ်ဖိခွါဒီးဂဲၤထၢၣ်ဖီတ့ၢ်တၢ်လၢ တၢ်အိၣ်သရၣ်ဂၤတၢ်သးကက့ၤဒီး ဂဲၤထၢၣ်ဖီတၢ်တ့ၢ်အီၤတၢ်ဂ့ၤ အီၣ်တၢ်ဂ့ၤလီၤ တၢ်ကိၢ်လီၤ အတဟိၣ်ဖးလဲၣ်န့ၣ် ပှၤလီၤလူၤဃီဒီဝ့ၢ်ညါ ပှၤကွၢ်ဒီး ပှၤခံတၢ်လဲၤတၢ်စ့ၢ် ကွၢ်ဒီးဖိခွါ ဟံးဂီၤတပဲာ်ပာ် က့ၤမၤဆွဲလး လီၤ စီၤပၤက့ၤအီၤဒီးမၤလၢဆွဲလးန့ၣ် မၤတၢ်ဆွဲလးလၢပျၢၤလံဒီး နက့ၤလီၤမၤဆံးလံလဲၣ်, န့ၣ် 3 နံၣ်လံ, 3 နံၣ်နခံတဘၣ်လၢၤ, မ့ၢ်တၢ်တဲ 7 နံၣ်ပခံဘၣ်ဘၣ်န့ၣ်ဒီး, ဒီး တမ့ၢ်ပှၤအီၣ်ဂုာ်မုာ်နက့ၤအံၤ, ယခံလၢဒၢးပူၤတအိၣ်, ယခံလၢပှၤဒၢးတအိၣ်, ယခံဒီးအအိၣ်လၢဟီၣ်ခိၣ်ဃိလီၤ. ကွဲး ကွၢ်, ဘီ နက့ၤလဲၤပဲာ်ကွၢ်ဆၢဂီၤထံဂၤန့ၣ်, ယခံစီၤမဲာ်အိၣ်န့ၣ်, ပှၤလဲၤဝၤအီၤတၢ်စဲခရါတထံၣ်ဂီၤဧၢ, လၢစီၤပၤသးခုတၢ် နံၤကဝဲၢ်ပျီကဒီးဖိဒိၣ်ဧၢ, အံၤဒီး ကဟ့ၣ်လီၤနတၢ်ယွၤထီၣ်ယတမၢစဲးပီ, မ့ၢ်လီၤဒုး အမံၤပိာ် ကဖိလိညါ လၢခံတၢ်စဲကျါလီၤ. မ့ၢ်ဒီးစီၤပၤတဂၤလၢ အန့ၣ်ဂၤဒုး ဖးကသူၣ်ကစံး, မၤကိးဆၢတၢ်ပူၤန့ၣ်ဒုး အသူၣ်ဖီၣ်မး, ဖးကသူၣ်ကစံးလၢအခံန့ၣ် ဆီလီၤဘၢဝဲစွဲ, လဲၤကိးန့ၢ်ဝဲ ပစံးခံတၢ်စဲလဲၤစဲ ကပစံးလီၤမး, မ့ၢ်ခံသးခံမ့ၢ်စဲဒီး ကဟ့ၣ်လီၤခီလဲ စၢမၢ, ဟ့ၣ်လီၤခီလဲစၢမၢ ခံမ့ၢ်စဲကမၤစံးန့ၣ်, အီၣ်လီၤမၢကဲယကုန့ၣ်, ပှၤဟဲပၢၢ်ဒီးအံၤ, ဒီးယမၤတၢ်ဒီး လီၤကတၢၢ်ဒီးသးလံ, ဒီးယမၤစံးပာ်ပာ်အဘျီဘျီ ယကစံးန့ၢ်အပူၤဝဲ, ဒီးတၢ်ပခံတစ့ကီး, တၢ်န့ၣ်အတၢ်မၤစဲဒ်န့ၣ် ယတဘၣ်လၢ မၤစဲလဲၣ် နကၠိ လဲၤဒီးမ့ၢ်လီၤဒုး အန့ၣ်ဘျီ ဘၣ်လၢလၢခံဟးဒီး တၢ်တုၤမုၢ်ဟါဒီး အက့ၤအီခံတချုးဘၣ်ခံလၢဃီလီၤ. ပမၤယၤဆၣ်အီၣ်ဆၣ်အီၣ်လီၤမံလၢ ပမၤယၤလီၤမံလၢဒၢးပူၤဒီးန့ၣ်, အိ တၢ်ကိးန့ၣ် မၤယၤလီၤတၢ်နံၤထံလံန့ၣ်, ဘၣ်ယၤတၢ်နံၤထံန့ၣ် အတကိးအထပံၤန့ၣ် အဖိမုၣ်ဂၤဒၢးအိၣ်ကဒီးပန့ၣ်ဒီး အဂီၢ်ပာ်ထံးန့ၣ်ဒီး အဖးဝဲအံၤဖိဖးဝဲလၢအမ့ၢ်အိၣ်ထံအမံၤပန့ၣ် ဘူးတံၢ်လံပန့ၣ် ဒီးပှၤအါပှၤဂီၢ်အမးဆံညါဝဲ ဟါဟါလၢမုၢ်နၤခီ ဖးစံးဖးထီမ့ၢ်ဟဲက့ၤပၢၢ်, ဟဲက့ၤပၢၢ်မ့ၢ်ဒုး တိဒိၣ်ဂီၢ်မၤတိဒၣ် ပတဆံညါဝဲတီၢ် တိဝဲဖးဒိၣ်ဖးဒိၣ်, ကဲတၢ်ပိာ်ပှၤဒီး ပာ်ဂၤမၤဂီၢ်ပှၤတဂၤ အသးမၢဂီၢ်အခံမတၤလဲၣ်မတၤလဲၣ်, ယံၤ နတဲန့ၣ်ဒိၣ်လဲၣ်လၢဘူးတံၢ်လံဟဲဂီၢ်, အကနၢ်ဟူန့ၣ်ဒီး ဒီးအသးမၢအခံမတၤလီၤ, ခံ အဖးကသူၣ်တၢ်န့ၣ်, အဖးကသူၣ်မတၤလီၤ, ဖးကသူၣ်ကစံးအဖးဝဲမၤကိးဆၢတၢ်မၤဆီဘၢဝဲလၢ နၢ်ဟူဒီး အသူၣ်ဖီၣ်လၢအပူၤန့ၣ်, အသးမၢဝဲခံ, ခံဝဲမ့ၢ်တဘၣ်ဘၣ်ခီန့ၣ် သးမၢကဲကုၢ်ထီၣ်သံ, ခံဝဲမ့ၢ်ဘၣ်အီၤသးဟ့ၣ်လီၤသးမၢတဲဒ်န့ၣ်, အီ ဒ်န့ၣ် တဲတီလီၤမံ အဝဲပနၢ်ဟူဒီးဝဲဆၢဒီဘျီတၢ်ပကတၢၢ် ကနံၤပိာ်ဖးလီၤ တၢ်ခါန့ၣ်ဒုး နီၢ်မံ မ့ၢ်မုၢ်ဆ့ၣ်ထီၣ်ဂဲၤထၢၣ် ကိးထီၣ်စီၤပၤဒီး စီၤပၤတဂဲၤထၢၣ်ဂဲၤထၢၣ်တ့ၢ်, ပကက့ၤပကလဲၤကီး ပခံတၢ်လဲၤဒီးက့ၤလီၤ, ကနၣ်လီၤတခံတၢ်လဲၤန့ၣ် အတမ့ၢ်အကီကဲဆီဘၣ်, ခံဒီး စ့မီၢ်ဃံဃံဧၢ ယဲဒၣ်, ပမၤယၤမ့ၢ်ထံအီၣ်တၢ်အီတၢ်ဝံၤ ထုးလၢအစံးပာ်ပာ် ကးထီၣ်ဒီးဆွဲလးဒီး မၤဆွဲလးတလိၤ, ခံဒီး ဒုးဖးတံၢ် နပစံးအလီၤမၢ်ဆံးလံလီၤ, လီၤမၢ်နံၤလၢဆံးလံ, ထံၣ်လၢဘၣ်ယၤတဘၣ်န့ၣ် ဒီး ပစံးတမ့ၢ်ပှၤအီၣ်ဂုာ်မး, ဒီးယကမ့ၢ်အကလီထဲဒီး ကီၢ်ခံယဲၢ်ကွၢ်ယဲၢ် ဟီၣ်ခိၣ်ခိၣ်တအိၣ် တၢ်အိၣ်တၢ်တီလိၤဒီးကလဲၣ်ကလဲၣ်, မၤဒီးဆွဲလးလိၤဝဲ, ပကွဲးအဆွဲလးလီၤဘှံး ကွဲးလီၤလိၤ ခြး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 , နက့လဲၤကွၢ်ကွၢ် မၤကိးဆၢခီၣ်ထံးခါန့ၣ် ဖံပှၤဆီလီၤနၢ်ပူၤဒၢခါန့ၣ်, ပလဲၤထုးလီၤဒီးပှၤအိၣ်ဒီး လၢ ပှၤလၢစ့မၢလီၤပှၤအိၣ်ဒီး မံပဖူလူ စးလီၤတဝီ တဝီ, ဒ်သိးဒ်သိးမၢ စီၤပၤလၢန့ၣ်တဝဲၢ်ဒုး အထံဃံး, ထံဃံးတီဘၣ်လၢထံလၢကစံး, လၢ ပှၤတဲဘၣ်ခံတၢ်လဲၤတၢ်စ့ အိၣ်လၢန့ၣ်တဂၤ လဲၤ လဲၤဒီးစုမုၢ်စ့ၣ်ဘိ ဒီးအတၢ်ဟးဂီၤလၢလဲၤ လဲၤမၢဟဲခံပထံ မ့ၢ်ခံဝဲမ့ၢ်ဘၣ်ခီဒီး ပကဟ့ၣ်လီၤလၢဘီလၢမုၢ် ယကမၤကဲဒီး ကစတဲဃီအဖိမး အနီၢ်ခါဖိသခွဲ ယကမၤကဲလၢယမးသဒါ ဒီးယကနီၤလီၤလၢဘီမုၢ် ကုၢ်တခီဝ့ၢ် ပှၤတခီဝ့ၢ် ခူတခီဝ့ၢ် ဝ့ၢ်တခီဝ့ၢ် လဲၤ အဝဲဒုးတၢ်မိၢ်ဟီဒီးစးဒီးလံ ပှၤစံလဲၤခံထံ တၢ်တကွဲးသးနီၤလဲၤခီညါ န့ၣ်တဝ့ၢ်စံဝဲကဲ လဲၤ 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 မ့ၢ်ဖးသးဒုး လဲၤတတုၤဘၣ်အခါဒုး လဲၤတုၤဒုးစံးဖျိးကျဲကျါဒၣ်လီၤ, လဲၤဘူးညီစီၤပၤဝ့ၢ်, ကဲကိးသးဖံကၠွဲ, ကလဲၤဆါကၠွဲ, ပလဲၤဆါတနီၤမံၤ ပတထဲးလီၤခီ နစံးထီၣ်ခီတလူၤဖိဃီ စံးထီၣ်သၢကပာ်လီၤ နးလီၤခီတတိၤ တစံးနီၤဃီလီၤ ပစံးဖျိးဒီး လီၤထံတိၤ လီၤလီၤလီၤ တၢ်လီၤကပျိညီမ့ၢ်တခါဒီး ဖီၣ်ဖိညၣ်ဖိန့ၣ် ညၣ်အိၣ်ညီတခိၣ်မလီၤ ကနၣ်ဒ့ၣ်ကၠီသီကိးညီပြဲးပြး ပြဲးပြးန့ၣ် လံ တၢ်ခါဒ်မီထံအိၣ်ယၤ, ဒီးထံအိၣ်ကဲဃဲအိၣ်မလီၤဒီး တၢ်တိၢ်ညီတၢ်န့ၣ်, ဒ့ၣ်ဖးဒိၣ်တဘ့ၣ်, ချၢဃံပဘၣ်ခံပျၢ်, ယဧၢ ဖိစ့လံစ့ဧၢ မုၢ်ဟါလံ, က့ၤလီၤတ့ၢ်အီၤ ယတဲ, က့ၤတ့ၢ် ယဲန့ၣ် ပတထံၣ်န့ၢ်သးဘၣ်, ပမ့ၢ်ထံၣ်န့ၢ်သး, ပကုၢ်ကဘ့ၣ် ပစၢၤထီၣ်ဒီးခိၣ်ဒီး ပပှီၤဒီး ထံကုၢ်ဟီလၢဆွဲလီၤ ထံဒိၣ်ခိၣ်သွၣ်ဆွဲလီၤတဲန့ၣ်, ကီလၢသးလၢအကုၢ်တဘျီ, လဲၤကွၢ်ဆူဘျၢၣ်ထီၣ်အီၤဒီး, အံၤလၢက့ၤခိၣ်က့ၤမျး ယပစံးအဖးစံညါ, ဖျါတုၤလၢတၢ်ဟး တၢ်ဟးလၢလီၤဒိၣ်ညါ စီၤပၤအပှၤကျါန့ၣ်, ကဲဒ်မ့ၢ်နလဲၤဆါလီၤကဆီဧါ, ဒီးနဘီၣ်ဘီၣ်ဆါ အါ ဒီးခီပှၤမိၢ်ဒီး, ကဟံးထီၣ်ကခ့ညီသုတတၢ်ဒီး လီၤဘၣ်အပြၢလဲၣ်, မ့ၢ်စီၤကၠိခံကီပှၤတဂ့ၤ ယဒၣ် ဘၣ်ခံကီပှၤဘၣ် မ့ၢ်ဒီး, ဘၣ်နီတမံၤ ဒီးတၢ်အဒ်အန့ၣ်ညီ ဒီးအတုၤဒၣ်တၢ်, လီၤညီ, လဲၤလဲၤလဲၤတုၤစီၤပၤယံၤလီၤ စီၤပၤ, ခံတဟါညါအံၤဧါ, ယဒီးမုၢ်ဟါဒီး, ဒီးမုၢ်ဟါဒီးပအီၣ်တၢ်အီတၢ် နထံနီဒီးပဂီၢ်ဘၣ်အိၣ်လၢဂီၢ်ဧါ, လၢနဂီၢ်တဂၤဒီးယဃုနၤအိၣ်တၢ်, ပှၤဃုအီၣ်ဝဲန့ၣ်မ့ၢ်စ့ၢ်ဂံၢ်ထံ ပမၤထုးက့ၤလီၤစီၤပၤဒီးပှၤခံဂၤန့ၣ်, ပမၤအီထံတဘိဒီး ဝဲအီၣ်ဝဲပဆူလီၤတီၢ်တီၢ်တီၢ်, စီၤပၤမၤဒီး သးလီၤဝဲဒၣ်, ပမၤအီထံ, သးလီၤမၤတလဲၤ ပျဲကခံလၢဂီၢ် မုၢ်ဆ့ၣ်ထီၣ် ကွဲးထီၣ်လီၤသး ဟံးထီၣ်အသွဲၣ်လါစံးပ့းပၢ်, ကွဲးကြၢးလဲၤ လဲၤစံ, လဲၤကွၢ်လၢယကတဲစံ လဲၤ လဲၤစံ, လဲၤ, လဲၤကွဲးဒီးကြၢး လဲၤစံယဲ လဲၤတဘၣ်ဝဲ, ယဲ, လဲၤတၢ်လဲၤမ့ၢ်တဘၣ်လၢ, တမ့ၢ်ဘၣ် လဲၤစံယဲ, ပတဲစံတၢ်ဒီး, လီၤတတိၤဝဲ, လီၤဘူးလီၤယဲ, ပှၤဖဲတၢ်လီၤကပျၢၤဂၤန့ၣ် ညၣ်ဖိခီၣ်ထံးန့ၣ် ယခံအိၣ်န့ၣ်လီၤ, ပလဲၤကွၢ်လၢပှၤအိၣ်ယဲဃဲ, ပဒုးကပက့ၤဝံဒီးစံၣ်ဒီးဃီ, ပှဲၤဒီးစံၣ်ညါလံန့ၣ် ထံအီၤလီၤစံၣ်ဒုး ယထါ, ထါပသ့ကဒုး ကဲယခံဒ့ၣ်ဖးဒိၣ်တဘ့ၣ်, ထံကဒုးဒ့ၣ်ဘူးထဲထဲအံၤဘၣ် တတၢဘၣ်တပျၢ်အိၣ်ဝဲ, ကဲဒ့ၣ်ဖးဒိၣ်အံၤကၤသရၣ်, တမ့ၢ်ဘၣ်, ဒိၣ်ဝဲ, ခံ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 , အိၣ်ကတုၤတဘ့ၣ်ဖီအၢအံၤဂၤ, ဒၢးဂၤခိၣ်စဲးတကဲ, က့ၤတုၤမ့ၢ်ဒီးကုၢ်ဘ့ၣ်ဆွါမ့ၢ် ကၢထီၣ်ဒ့ခိၣ်လၢ, ကၢထီၣ်စဲး, စယဲၢ်ထီၣ်စးပီၢ်လီၤ, ပံၤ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  ပရမံၤပရမံၤပံၤပံၤ ပရမံၤပံၤပံၤ, လၢတၢ်အုးထီၣ်နီၢ်ဆံတဘ့ၣ်, တစိၤနီၢ်ဃုတလီၢ် တစိၤပှဲၤထီၣ်ကလံၤဟဲတၢ်မၤအၢသီထံ, မူခိၣ်ပီၢ်တဒါလီၤကဘျီဒုး, ထံဒိၣ်ခိၣ်သွါဘျီဒုး ထံနမၤနၢၤလၢနၢၤ, ကစ့အီၤတလုာ်ကဆီလၢ, စီၤပၤဒုးသးခုတၢ်ရၣ် ဖီထီၣ်စံဖီမ့ၢ်မးထီၣ်ပှၤလၢအပူၤမုၢ် ဟ့ၣ်နီၤလီၤဝဲလၢအကီၢ်န့ၣ်, တကံၢ်ဖးဖီ, မၤထီၣ်ပှၤဖးလၢစီၤပၤခီဆံ, ပမၤထီၣ်ပှၤက့ၤမ့ၢ်အိၣ်မုာ်ဆိကမိၣ်ဝဲနီၤဘၣ်ဝဲအသးခဲန့ၣ်, လၢပှၤပလဲၤတၢ်လၢအလီၢ်ခံ မၤကဲလၢမုၢ်အိၣ်ခိၣ်လၢဒ့, နီၢ်စံးပ့ၤပှၤဘျးထီၣ်န့ၣ်, ကလၢထီၣ်ဃဲၤတဘ့ၣ်ဟံးနီၢ်ပဲာ်ပှၤဒီးညီတြါ, တြါတြါ, ဟးဂူာ်ဟးဂီၤလၢကၠီရ့မ့ၢ်ဆိအိၣ်ဒီးလၢဆံကဲ, မ့ၢ်ဟးဂီၤတစိၤလဲၤတၢ်ဟဲက့ၤ, ဖးတၢ်အူလၢအအိၣ်န့ၣ်, ဟဲက့ၤကွၢ်, လၢဒူကျါ, လၢဒီးပတၢ်ခံတၢ်လဲၤလီၤထဲးဖုဘၣ်အူအီၣ်ထဲးဖျါထူယီၤ, ဒီးပဒိၣ်ထီၣ်ပှၤထီၣ်ပအီၣ်ဘၣ်ပအီၣ်ဘၣ်လၢပျၢၤလံလၢမိၢ်ဟ့ၣ်စူၤပၢ်ဟ့ၣ်စါ, တသုဝဲမူလဲၣ်, စ့တကတီၤတၢ်ဘၣ်ဒုး, နီၢ်သဒါဒီး ကွၢ်အဂီၢ်က့ၤအတၢ်အပၢ်အိၣ်ဖဲဒီးပသ့ၣ်ညါဂီၢ်က့ၤဧါ, ဒီးအဘျါအီၤန့ၣ် ကမ့ၢ်အပျံၤတလၢဂီၢ် ဘျီဒီးခံအီၤလဲၤတၢ်တစဲလၢ, ပခံအီၤဘိတစဲလၢ, စဲစဲတဘၣ် တမ့ၢ်အခံအီၤနီၤ, ပကးကီး, နီၢ်ကတၢၢ်ဝံၤဝဲနကျိမး ဖုဆံၣ်စၢ်ကဲထီၣ်အခီၣ်ထံး, ဖုဆံၣ်စၢ်န့ၣ် ဘၣ်မနုၤပှၤပှ့ၤဘၣ်ခိၣ်ဘၣ်ဖးဒိၣ်ဖးကဲအီၤလဲၣ် အခီၣ်ထံးန့ၣ်အိၣ်, ပမ့ၢ်ပှၤဃဲကပှၤ, အခီၣ်ထံးန့ၣ်ဟဲထီၣ်စၢ်ဒ် တဲဝဲဒၣ် ပနၢ်တအူ အဖးကီၢ်ဖးဒိၣ်တဒု, ဖိသၣ်ဟိမ့ၢ်ဖှံထီၣ်အဖးတဘျၢဆံးခဲလၢာ်လီၤ ဖးလၢအမိၢ်, တဘျ့ တဘျ့တဘျ့န့ၣ်လၢ အိၣ်ထဲအမိၢ်အဖးတအိၣ်ဘၣ် ဝဲဟးပကျါန့ၣ် ပဖှံထီၣ်မ့ၢ်အဖးတဘျၢဆံးဝဲ, ဒ်န့ၣ်အဃိဒီး ပနၢ်မိၢ်ကနီၤဖိတဒုဒီး ဒၢထီၣ်ညီစွဲလၢ တုၤလၢအဒၢထီၣ်တဘျီဃီန့ၣ် မ့ၢ်န့ၣ် ဖှံလီၤဖဲအဖးလီၤ, မ့ၢ်လဲၤဖးခဆူၣ်ဝဲလၢတၢ်သဃၣ်ပူၤ, ဒ်သိးခဲအံၤလၢပဖိသၣ်ဒ်မး, ပနၢ်န့ၣ်မ့ၢ်ဖးဆူၣ်အဖိန့ၣ် ဆှၣ်ဝဲဒၣ်စဲဝီ, ဖး, တၢ်ဖိတၢ် တၢ်ဖိညီဘီဆူၣ်တထံၣ်ဘၣ်, နၤဒီးလဲၤနလဲၤဃုတထံၣ်ဘၣ်, အမၤသ့န့ၣ်, ဒ်န့ၣ်, မ့ၢ်ဧါ, ဟီဆူၣ်န့ၣ် ဆၢလၢ်ဘီၣ်ဆိၣ်တၢ်ဝဲတထံၣ်, နလဲၤဃုတထံၣ်ဘၣ်, တုၤလၢအလဲၤဃုအလီၤန့ၣ် ဆးဝဲတၢ်တၢ်တၢ်စၢဘီဟဲဃီဆၢအိၣ်နူဝဲဒၣ် မၤန့ၣ်, ပဖိသၣ်န့ၣ် ပကွၢ်မနုၤပသ့ၣ်ညါ တဘျီဃီန့ၣ် လဲၤဖးအီၣ်ဆူၣ်ဘၣ်လၢပှၤဒိၣ်ပူၤန့ၣ်, က့ၤအိၣ်နူခီဆူၣ်ဝဲန့ၣ် ဆးဝဲစၢဘီဟါ, ဟါဘျီတၢ်ဒိၣ်ထီၣ်, ဒိၣ်ထီၣ်, ဒိၣ်ထီၣ်အဖိဒုန့ၣ်ဒီး အိၣ်ဘ့ၣ်အိၣ်ဘီတၢ်သ့တၢ်စဃၣ်ပူၤန့ၣ် ဒိၣ်ထီၣ်ထီၣ်ဒိၣ်ထီၣ်, နီၢ်တဲလဲၣ်လၢာ်ဒီး, ကဲညါပနၢ်ဖးဖးဒိၣ်ဒုး, ဟဲဃီဘျီဒုးထိၣ်ညီခီၣ်လီၤဒီး, အပၢ်ဖးဒိၣ်ဒုးဆဲးလၢအါ တၢ်ခဲယခီၣ်လီၤထံးသီလီၤ, ထံၣ်ကွၢ်ယပၢ်ယဘိးမုၢ်နီၢ်ထံး မၤသးန့ၣ်ကဒီး, တဘျီဃီန့ၣ် မ့ၢ်ဘျီန့ၣ် အပၢ်ဂၤဒီး ဟါဟါန့ၣ် အပၢ်ဖးဒိၣ်ဒုးညါ ဟါဟါဒီး, ဖှံထီၣ်လၢအဖါဒုးဘျုးဘျုးန့ၣ် တိၢ်နီၣ်လၢစွဲ, တိၢ်နီၣ်လၢစွဲဘျီန့ၣ်လၢ, အဝဲဒၣ်မၤခီၣ်လီၤဘၣ်နီၢ်စါပၢ်က့ၤဒီး ပှၤဃီန့ၣ် တပျဲညါ, ဘျုးလီၤပစဲး တပျဲခီပၢ်န့ၣ်, တၢ်သၢခူလၢ တၢ်သၢဖျဲလၢ, တၢ်လီၤလ့လၢလီၤကွၢ်လၢစ့ၢ်ကီးကိးဝဲခဲကနကဖူကတဆံလၢၤဘၣ် တပျဲ, တပျဲပျဲန့ၣ်, လၢအဖါဖးဒိၣ်ဒုးညါ အပၢ်ဒုးညါ အခီၣ်ဘျါနီၤလၢစ့ၢ်ကီးတခါ, လီၤဃံၤဖး ဘျုးသနါဝဲဖဲန့ၣ်, မ့ၢ်စံးစံးစံးညါလၢတဘျုးန့ၣ်, ကထွဲစံးဒီး, မ့ၢ်, ဘျီစ့ၢ်ကီးတခါန့ၣ် ကွၢ်လၢဝဲဒီး မ့ၢ်ဒီးဖုဆံးစၢ်မုၢ်, လၢနတဂၤကွၢ်ဝဲလီၤ, လၢပှၤကညီဂၤန့ၣ် ဟဲကွၢ်ဝဲမး တခါန့ၣ်ဒီးဖုဆံးစၢ်မုၢ် လၢပှၤကညီ, အမၤနၢၤအမိၢ်အပၢ်န့ၣ် ခီပညီအခီၣ်ဒ့ဘျါလၢဖုဆံးစၢ်မုၢ်န့ၣ် ဟံးအီၤ တၢ်တမုာ်လၢဖုဆံးစၢ်မုၢ်ဒီးဖးကဲက့ၤဝဲဒၣ်, န့ၣ်ခါ, ပှၤကညီလဲၤထံၣ်န့ၣ်ချုးဝဲနၤ, ပှၤကညီလဲၤထံၣ်န့ၣ်ချုးဝဲဒီးသ့ၣ်ညါက့ၤဝဲ, တၢ်ဘျုးလီၤဆီန့ၣ်ဘၣ်, အဘျါခီၣ်ဒ့ဘျါန့ၣ် သ့ၣ်ညါဝဲ အဘျါစ့ၢ်ကီးတခါအံၤ ကွၢ်ကွၢ်ဝဲန့ၣ် ခီပညီန့ၣ်, ဖုဆံးစၢ်မုၢ် မ့ၢ်ဘျီန့ၣ် ဖုဆံးစၢ်မုၢ်တခါန့ၣ် ဒီးခဲအံၤဖးဒိၣ်ဖးခဲဖုဆံးစၢ်န့ၣ် မၤနၢၤက့ၤတၢ်အၢတၢ်သီ မၤနၢၤက့ၤတၢ်ကီတၢ်ခဲ မၤနၢၤက့ၤဒုၣ်ဒါဒ်န့ၣ်, ခဲအံၤန့ၣ် ပကသ့ၣ်ညါ, ပမၤတၢ်အူပတဲလၢဖုဆံးစၢ်လီၤ, ပဖးဒီးမ့ၢ်ခိၣ်ထံအိၣ်န့ၣ်, ပစံၣ်ပနၢ်တၢ်တီတုၤပဖးဒီးဖုဆံးစၢ်လီၤ, လၢပမံၤပပှၢ်ပပှ့ၤဒီးခိၣ်ဖုဆံးစၢ်လီၤ, ခီပညီမ့ၢ်ဖုဆံးစၢ်န့ၣ် မၤနၢၤက့ၤတၢ်တစ့ၢ်ပာ်န့ၣ်, ဖးဒိၣ်ဖးကဲဝဲ န့ၣ်ဖုဆံးစၢ်ကဲထီၣ်အခီၣ်ထံးမးန့ၣ်, တခဲလၢာ်န့ၣ် အိၣ်ဒီးအခီၣ်ထံးခီၣ်ဘိလီၤ, တၢ်ခါန့ၣ်, တၢ်ခါန့ၣ် အကဘၣ်မ့ၢ်လၢအခီၣ်ထံးခီၣ်ဘိကဘၣ်အိၣ်နီၤ, တၢ်ဖု, ပီၣ်လဲၣ်ပျၢၤန့ၣ်မး အမ့ၢ်တအိၣ်န့ၣ် ဘၣ်တဲတစ့ဘၣ်, အခီၣ်ထံးခီၣ်ဘိမ့ၢ်တအိၣ်ဘၣ်န့ၣ် တၢ်ဖုဆံးစၢ် ပကဲလီၤစ့ၢ်တခါ, ကဲလီၤစ့ၢ်ဂံၢ်တခါလၢအစၢ်အိၣ်, အဘျုးတအိၣ်ဖှိၣ်တအိၣ်, အဘၣ်ဒီး สถานะทางการเงินของกองทุนน้ำมันเชื้อเพลิงว่า ขณะนี้กองทุนน้ำมันเชื้อเพลิงเริ่มกลับเข้าสู่สภาวะที่ดีขึ้นอย่างเห็นได้ชัด จากอดีตเคยมี